ဒဲး တနံၤညါအံၤန့ၣ် December 18 သီ 2020 မ့ၢ်ဝဲဒၣ် Friday မုၢ်ဖီဖးဒီး ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်လၢတဟါညါအံၤန့ၣ်လီၤ. ဒီးတဟါညါအံၤတၢ်ကစီၣ်အခိၣ်တီန့ၣ် မ့ၢ်ဝဲဒၣ် Pakistan Foreign Minister တဲဝဲဒၣ် ကီၢ် India ကနုာ်လီၤဒုး Pakistan ဒီးအဝဲသ့ၣ် ready လၢကဒုးဆၢက့ၤဝဲဒၣ်န့ၣ်လီၤ. ဒီးထံကီၢ်ခံဘ့ၣ် ပမ့ၢ်ကွၢ်ဝဲဒၣ်တၢ်စံၣ်စိၤန့ၣ် အဝဲသ့ၣ်န့ၣ် တၢ်ဖ့ဆၢနီၤ တၢ်ဒုးလိာ်သးန့ၣ် အိၣ်ဝဲဒၣ်ဖးယံာ်လံဒီး အဝဲသ့ၣ်သးဟ့လိာ်သးတပှၢ်လီၤ. ဒီးတၢ်ကစီၣ်လၢ Islamabad လၢ Pakistan ပာ်ဖျါထီၣ်ဝဲဒၣ်နီၤ တဲဝဲဒၣ် Pakistan's government has alleged that India is preparing to launch a surgical strike နီၤ တဲဒၣ် Pakistan နီၤ အပဒိၣ်ပာ်ဖျါထီၣ်ဝဲဒၣ်လၢ ကီၢ် India န့ၣ် ကတဲာ်ကတီၤဒၣ်ဝဲလၢနီၤ ကနုာ်လီၤဒုးဝဲဒၣ် Pakistan နီၤ ဒီး ကနုာ်လီၤဒုးဝဲဒၣ်လၢ Pakistan အဝဲန့ၣ်ကီၢ်ပူၤဒီး အဝဲန့ၣ်ထံကီၢ်ခံဘ့ၣ်န့ၣ် မ့ၢ်ဒၣ်ထံကီၢ်ခံဘ့ၣ်လၢအအိၣ်ဝဲဒၣ်ဒီး nuclear တၢ်စုကဝဲၤခံဘ့ၣ်လီၤနီၤ. ဒီးအဝဲန့ၣ်တနံၤညါအံၤန့ၣ်နီၤ Pakistan အ foreign minister နီၤ foreign minister န့ၣ် ကဲဝဲဒၣ် ခိၣ်နၢ်တဂၤလၢအဟံးမူဒါလၢအဝဲန့ၣ် ထံဂုၤကီၢ်ဂၤနီၤ တၢ်ဂ့ၤတၢ်ဝီလၢဘၣ်ဃးဒီးထံဂုၤကီၢ်ဂၤမ့ၢ်နီၤ foreign စံးတၢ်န့ၣ်ထံဂုၤကီၢ်ဂၤနီၤ. ဒီးအဝဲကတိၤလီၤတၢ်လၢနီၤ United Arab Emirates capital နီၤ ဝ့ၢ်ခိၣ်လၢအမ့ၢ်ဒၣ် Abu Dhabi ဖဲန့ၣ် ဒီး အဝဲတဲဝဲဒၣ်မ့ၢ်နီၤ I have learned through our intelligence sources and they have picked up this information that India is planning a surgical strike against Pakistan နီၤ တဲဒၣ်လၢအဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢအဝဲသ့ၣ် intelligence နီၤ တၢ်ကစီၣ်ခူသူၣ်နီၤ တဲဝဲဒၣ်လၢနီၤ ကီၢ် India န့ၣ် ခဲအံၤန့ၣ် အ plan လီၤဃာ်ဝဲဒၣ်လၢနီၤ ကနုာ်လီၤတပျုာ်ဝဲဒၣ်ကီၢ် Pakistan နီၤ ဒီးအဝဲတဲဝဲဒၣ် This is a serious development and I also have knowledge that they have tried to seek tacit approval from important players who they consider to be their partners နီၤ ဘျီဒ်န့ၣ်နီၤ တဲဒၣ်လၢကီၢ် India ဒၣ်ဝဲန့ၣ်နီၤ အဝဲသ့ၣ်ဃုဝဲဒၣ်ကျဲမ့ၢ်နီၤ tactic လၢဒ်သိးကနုာ်လီၤဒုးဝဲဒၣ်အဝဲန့ၣ် Pakistan နီၤ ဒီးဃုဝဲဒၣ်ကျဲလၢပှၤလၢအကဲဝဲဒၣ် partner သ့ၣ်တဖၣ်နီၤ ဒီးထံကီၢ်ခံဘ့ၣ်အံၤန့ၣ်နီၤ အဝဲသ့ၣ်ဒုးလိာ်သးန့ၣ် စးထီၣ်ဝဲဒၣ်လၢ British နီၤ အဝဲန့ၣ် ဟးထီၣ်ကွံာ်လၢအဝဲသ့ၣ်ထံကီၢ်လၢ1947 ဖဲန့ၣ်နီၤ ဒီးထံကီၢ်ခံဘ့ၣ်န့ၣ် လၢအပူၤကွံာ်န့ၣ်ဘၣ်တၢ်ပၢအီၤလၢကီၢ်အဲကလံး British မ့ၢ်နီၤ ဒီးစးထီၣ်လၢနံၣ်လံၤလံၤန့ၣ်နီၤ အဝဲသ့ၣ် ထံကီၢ်ခံဘ့ၣ်အဘၢၣ်စၢၤန့ၣ်နီၤ တၢ်ဖ့ဆၢန့ၣ်ဆူၣ်ထီၣ်မ့ၢ်နီၤ tension န့ၣ်ဆူၣ်ထီၣ်ဝဲဒၣ်နီၤ ဒီးထံကီၢ်ခံဘ့ၣ်လၢာ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးနီၤ သုးလၢအဟူးဂဲၤဝဲဒၣ်လၢကီၢ်ဆၢနီၤ ဒီးတၢ်ဒုးကဲထီၣ်ဝဲဒၣ်တဘျီဖးဒိၣ်လၢ2019 ဖဲန့ၣ်နီၤ ဒီး India န့ၣ်နီၤ လဲၤကွံာ်လီၤဝဲဒၣ်မ့ၣ်ပိၢ်လၢ Pakistan ထံကီၢ်ပူၤနီၤ လဲၤကွံာ်လီၤဝဲဒၣ်မ့ၣ်ပိၢ်နီၤ လၢအဝဲန့ၣ်ကီၢ်ဆၢဖဲန့ၣ်နီၤ ဒီး Pakistan အီၤဒ်န့ၣ် ခးလီၤတဲာ်ဝဲဒၣ်ကီၢ် India jet fighter မ့ၢ်နီၤ fighter jet မ့ၢ်နီၤ ဒီးလၢခံန့ၣ်နီၤ ခးလီၤတဲာ်ဝဲဒၣ် jet ဘျီန့ၣ်နီၤ သုးဖိလၢအနီၣ်ဝဲဒၣ် အဝဲန့ၣ် သုးကဘီယူၤဝဲန့ၣ် တသံဘၣ်နီၤ အဃိသတးန့ၣ် Pakistan အီၤဒ်န့ၣ် တမၤသံဝဲဒၣ်ပှၤနီၣ်ကဘီယူၤဘၣ်နီၤ လၢကျဲဒ်လဲၣ်သ့ၣ်ညါဘၣ်လၢသးဒ်လဲၣ်သ့ၣ်ညါက့ၤဆှၢက့ၤဝဲဒၣ်နီၤ ပျၢ်လီၤက့ၤဝဲဒၣ်ပှၤနီၣ်ကဘီယူၤန့ၣ် လၢကီၢ် India အစုပူၤနီၤ ဆှၢက့ၤဝဲဒၣ်လၢကီၢ် India လၢဖဲန့ၣ်န့ၣ်နီၤ တဲဒၣ်လၢတၢ်ဖ့ဆၢန့ၣ်လီၤကယၤဝဲနီၤ ဒီး Pakistan န့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ I want to tell India very clearly နီၤ တဲဒၣ်အဲၣ်ဒိးတဲဝဲဒၣ်ကီၢ် India ရှဲရှဲဖိလီၤနီၤ that Pakistan is fully prepared to respond and to defeat their design နီၤ တဲဒၣ် Pakistan န့ၣ်နီၤ ကတဲာ်ကတီၤအသးလၢလၢပှဲၤပှဲၤလၢကဒီသဒၢဝဲဒၣ်နီၤ အဝဲသ့ၣ်အတၢ်လီၢ်တၢ်ကျဲနီၤ ဒီးတဲဒၣ် we will do it effectively as we did respond immediately and effectively in February 2019 နီၤ တဲဒၣ်ပကမၤဝဲဒၣ်လၢအဂ့ၤကတၢၢ်ဒီးလၢကျဲလၢအဝဲန့ၣ် အချ့ကတၢၢ်တဘျီဃီ ဒ်ပမၤဝဲဒၣ်လၢ February 2019 အပူၤအသိး and we will respond effectively if they choose this path နီၤ တဲဒၣ်ကီၢ် India မ့ၢ်ဃုထၢဒၣ်ကျဲတဘ့ၣ်လၢမ့ၢ်ကနုာ်လီၤဒုးအဝဲသ့ၣ်န့ၣ်နီၤ အဝဲသ့ၣ်န့ၣ်ကမၤဆၢက့ၤဝဲနီၤ ဒီး Pakistan foreign minister န့ၣ်နီၤ အဝဲဃ့ထီၣ်ဝဲဒၣ်နီၤ international community ထံဂုၤကီၢ်ဂၤသ့ၣ်တဖၣ်နီၤ တဲဒၣ် I urge the global community နီၤ တဲဒၣ်ယဆါထီၣ်ဒၣ် global community နီၤ to caution India to refrain and desist နီၤ ဒ်သိးကဟ့ၣ်ပလီၢ်ဝဲဒၣ်ကီၢ် India လၢကသုးလီၤက့ၤ ကစိာ်က့ၤလၢအလီၢ်ခံ and to not test Pakistan resolve ဒ်တဘၣ်မၤကွၢ်ဝဲဒၣ် Pakistan တဂ့ၤနီၤ အဝဲတဲဝဲဒၣ်ဒ်န့ၣ် အဃိသတးန့ၣ် ထံကီၢ်ခံဘ့ၣ်ဘၢၣ်စၢၤန့ၣ်နီၤ ထီဘိန့ၣ်တၢ်ဒုးန့ၣ်ဆူၣ်နီၤ ဒီးလၢကီၢ်ဆၢန့ၣ်နီၤ ပှၤခံဖုန့ၣ်နီၤ တဖုဒီးတဖုတၢ်သးဟ့လိာ်သးန့ၣ်နီၤ ဆူၣ်ဒိၣ်မးနီၤ လၢခံမးပကမၤလိဘၣ်မနုၤဃိအဝဲသ့ၣ်ဒုးလိာ်သးအဂ့ၢ်န့ၣ်လဲၣ်နီၤ မ့ၢ်ထံၣ်လၢတၢ်ကစီၣ်ဝဲကဲဘျုးလၢနဂီၢ်န့ၣ် သးပ့ၤနီၣ် subscribe ဒ် ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်. Bye bye.